ဒီပုၢ်ဒီဝဲၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်အီၤဒ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢယဟံးဘၣ်ဝဲတၢ်ဂ့ၢ်န့ၣ်အိၣ်ဝဲခံပတီၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်လၢတဂီၤညါလၢကတဲပၠးဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ်မ့ၢ်နီၤ လၢသုးက့သၢ ပသ့ၣ်ညါလၢ KNU နီၤ အဝဲချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါလၢဒိကီၢ်ဆၣ်န့ၣ်မ့ၢ်နီၤ အဝဲဒၣ်သုးမီၤစိရိၤနီၤ အဝဲ တၢ်ဟဲတၢၤလီၤဝဲမ့ၣ်ပိၢ်အဃိဒီး ဘၣ်ဝဲလၢတၢ်ဆါဟံၣ်ပူၤမ့ၢ်နီၤ အဃိဒီးဘၣ်သံဝဲဒၣ်ကသံၣ်သရၣ်နီၤတဂၤ ဒီးကသံၣ်သရၣ်န့ၣ်မ့ၢ်တၢ်ခံဂၤမ့ၢ်နီၤ ခီပညီကသံၣ်သရၣ်ဖးဒိၣ်တဂၤ ဒီးကသံၣ်သရၣ်ဖိတဂၤဒ်န့ၣ်မ့ၢ်နီၤ ခီပညီကမ့ၢ် doctor တဂၤ အဝဲတဂၤန့ၣ် ကမ့ၢ် medic အ nurse ဒီး ဖိသၣ်ဒ်န့ၣ်မ့ၢ်နီၤ တဂၤဒီးအဝဲဒၣ်ပှၤဆါတဂၤ ဒီးပှၤဘၣ်ဒိဝဲဃိးဂၤတၢ်ဂ့ၢ်တခါ ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲလၢသုးက့ယဲၢ်တကပၤနီၤ ခဲအံၤဒုးသုးမီၤစိရိၤသူဝဲထီၣ်ဝဲဒၣ် ကလံၤသုးခိသုးဒီးမျိာ်သုးသ့ၣ်တဖၣ်ထီၣ်သဖိဒိၣ်ဒိၣ်မုၢ်မုၢ် ဒီးမ့ၢ်ဝံၤန့ၣ်နီၤ တချုးလၢပကလဲၤတၢ်ဂ့ၢ်တၢ်ကျိၤတၢ်ကစီၣ်ခါအံၤဘၣ်န့ၣ် ကပကက့ၤတဲသကိး follow ကဒါအံၤ တၢ်ဂ့ၢ်လၢမဟါက လၢအကဲထီၣ်သးလၢအဝဲဒၣ် BGF ကဒဲဒဲတၢ်ခးလိာ်သးအဖီခိၣ်မ့ၢ်နီၤ ဒီးတၢ်ခးလိာ်သးအဖီခိၣ်န့ၣ် ပသ့ၣ်ညါလၢပၢ်တတရူးခံဂၤ တရူးခံဂၤန့ၣ်ဟီဒ်န့ၣ် ပသ့ၣ်ညါလၢ အဝဲဒၣ် ခဲအံၤန့ၣ် BGF ဖီၣ်ချုး နၢမီၤစီၤမၤသံဝဲတဂၤမ့ၢ်နီၤ ဒီးတၢ်ဂ့ၢ်န့ၣ်ဟဲသးဒ်အံၤဒီပုၢ်ဒီဝဲၢ်မ့ၢ်နီၤ ခီပညီန့ၣ် တဲဝဲဒၣ်မ့ၢ်နီၤ ဖဲ ရၤမတံဝ့ၢ်ကိးဂီၤဒ့လွံၢ်န့ၣ် အကဲဝဲဒၣ်ဖဲဖဲန့ၣ် BGF အဝဲဒၣ် ပကတဲယၤလၢ BGF အဟံၣ်တဖျၢၣ်နီၤ BGF ဟံၣ်လီၤမ့ၢ်နီၤ တၢ်လၢဟံၣ်တဖျၢၣ်န့ၣ် ကဲဝဲဒၣ် BGF န့ၣ် အဝဲအိးထီၣ်ဝဲဒၣ်ဒ်သိးပှၤဂဲၤဝဲဒၣ်ညၣ်က့ ခီပညီဒ်သိး casino လၢပှၤလဲၤဂဲၤဒ်သိးလၢပ ခဲအမဲရကၤကီၢ်သုကထံၣ်လီၤမ့ၢ်လၢ gas station မ့ၢ်ဂ့ၤ ဒ်သိးလၢသ့ၣ်စဲဝဲဆါသ့ၣ်တဖၣ် ပှၤဆ့ၣ်နီၤဆီၣ်ဝဲကျံကျံကျံအတၢ်ပၢ်န့ၣ် လီၤဒ်န့ၣ် အဝဲငါဝဲဒၣ် အဝဲဖီၣ်ဃံးဝဲဒၣ်တရူးခံဂၤယါန့ၣ် အဝဲ BGF နီၤ အဝဲဖီၣ်ဃံးဝဲတရူးခံဂၤဒ်သိးလၢ ဖီၣ်ဒုးဃာ်ဝဲဒၣ် ဖိသၣ်လၢမၢဝဲဒၣ်တၢ် control ဝဲဒၣ် casino က့တခါန့ၣ် ခီဖျိလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် BGF လၢတၢ်ဖီခိၣ်န့ၣ် ဟ့ၣ်လီၤတၢ်ကလုၢ်လၢကဘၣ်လဲၤထၢဝဲခိသွဲလၢဒ်သိး ဟံၣ်သ့ၣ်တဖၣ်ဝဲန့ၣ် ဒီးခီဖျိလၢ BGF အဂၤသ့ၣ်တဖၣ်ဟဲထၢခိသွဲ ဒီး BGF ဖဲဖဲ အဝဲ ဟံၣ်ကစၢ်တဂၤဟီဒ်န့ၣ် တအဲၣ်ဒိးတူၢ်လိာ်ဘၣ်အဃိဒီးနီၤ တၢ် BGF ကဒဲဒဲန့ၣ် တၢ်ခးလိာ်သးကဲထီၣ် ဖဲ BGF ကဒဲဒဲတၢ်ခးလိာ်သးကဲထီၣ်အဆၢကတီၢ်ခါန့ၣ် အဝဲဒၣ် ပသ့ၣ်ညါလၢတရူးခံဂၤန့ၣ်အီၤဒ်န့ၣ် အဝဲဃုကျဲလၢကစံၣ်ဖျိးစ့ၢ်ကီးမ့ၢ်နီၤ ခီဖျိလၢဘၣ်တၢ်ဖီၣ်ဒုးဃာ်အီၤလၢ BGF, BGF မၢအီၤဒ်န့ၣ်မ့ၢ်နီၤ အဃိဒီးအဝဲဂုာ်န့ၢ် BGF အကျိၤ ဂုာ်န့ၢ် BGF အကျိၤဝဲဒီးခးဒၣ်ဝဲ BGF လၢတၢ်ပျီပူၤယ့ၣ် ခးဝဲ BGF ခံဂၤဒီး အဝဲသ့ၣ်ခံဂၤန့ၣ်စံၣ်နီၤ အဝဲသ့ၣ်ခံဂၤစံၣ်လၢခံန့ၣ် ပသ့ၣ်ညါလၢ အဝဲဒၣ်သုးမီၤစိရိၤ အပှၤဘၣ်ဒါသ့ၣ်တဖၣ်လူၤဖီၣ်အီၤချုး ဒီးပှၤအးလီၤက့ၤလၢ BGF စုပူၤ ဒီးပှၤအးလီၤက့ၤလၢ BGF စုပူၤလီၤဒ်န့ၣ်နီၤ ဘၣ်တၢ်သမံသမိးအဝဲသ့ၣ်ဒီး ခီပညီလၢ BGF အပှၤကဒဲဒဲသမံသမိးဝံၤဒီးတရူးခံဂၤအီၤဒ်န့ၣ် ပှၤသမံသမိးအီၤဒ်န့ၣ် နၢမီၤစီၤမၤသံဝဲတဂၤမ့ၢ်နီၤ BGF သုးခိၣ်နၢမီၤစီၤမၤသံဝဲတဂၤ အိၣ်တီၢ်တဂၤအီၤဒ်န့ၣ် အဝဲဒၣ်ဘၣ်တၢ်ဖီၣ်ဒုးဃာ်လၢ BGF ပှၤဘၣ်မူဘၣ်ဒါသ့ၣ်တဖၣ်လီၤမ့ၢ်နီၤ သနာ်က့တဲဝဲဒၣ်လၢ အဝဲဒၣ်အတၢ်မၤဒၢၣ်ဝဲဒၣ်အါတလၢသံမ့ၢ်နီၤ နီၢ်နီၢ်နၢမီၤစီၤမၤသံဝဲတဂၤမ့ၢ်နီၤ ဒ်န့ၣ်မ့ၢ်နီၤ ခီပညီ နိၣ်ပ့ၣ်မ့ၢ်နီၤ တၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်ကဖျါထီၣ်ကမၤလၢမၤသံဝဲတဂၤတၢ်ဂ့ၢ်န့ၣ်လီၤ. အဝဲန့ၣ်ပ follow က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ ဒီးခံမံၤတမံၤအီၤဒ်န့ၣ် BGF ဒီးသုးမီၤစိရိၤသ့ၣ်တဖၣ်န့ၣ် မၤပိၢ်တၢ်လၢ ရွှေကုက္ကို အဝ့ၢ်ပူၤလၢတဲဝဲလၢမၤဟးဂီၤတၢ်လၢတၢ်ဖီခိၣ်သ့ၣ်တဖၣ်မ့ၢ်နီၤ ဒီးလၢအဝဲသ့ၣ်မၤပိၢ်ဖးတၢ်မ့ၢ်ဂ့ၤ အဝဲသ့ၣ်မၤလီၤပှီၢ်ဝဲ ကြားဖြတ် တဖၣ်မ့ၢ်ဂ့ၤန့ၣ် အသ့ၣ်တဒုးသ့ၣ်ညါဆိကမျၢၢ်ဘၣ်မ့ၢ်နီၤ ခီပညီတဟ့ၣ်တၢ်ပလီၢ်လၢကမျၢၢ်ဘၣ် ကမျၢၢ်သ့ၣ်တဖၣ်လၢတနီၤလ့ၣ်လူၤက့ၤထီၣ်ဒီးဖုးသံပျီၢ်ဂီၤဒ်န့ၣ်မ့ၢ်နီၤ ဒီးတသ့ၣ်ညါဘၣ်မ့ၢ်ဒၣ်ဒုးကဲထီၣ်ကဲထီၣ်နီၤ ဘၣ်လၢပှၤကလိၣ်ခိၣ်လိၣ်ကွဲတနီၤ ပှၤကမျၢၢ်လၢတၢ်လီၢ်ဂၤအိၣ်အံၤမ့ၢ်နီၤ ရွှေကုက္ကို န့ၣ် အဃိသတးဒီး အဝဲသ့ၣ်မၤဖဲသးဒ်သိးပှံၢ်ထီၣ်တၢ်သဘီမ့ၢ်နီၤ ခီပညီန့ၣ် ဖျါဒ်သိး ဒ်န့ၣ် သနာ်က့တုၤလဲၤတီၤလီၤဟီဒ်န့ၣ် မၤဝဲတုၤလဲၤ မၤကလီၤပှီၢ်တုၤလဲၤကဟးဂီၤတုၤလဲၤအီၤဒ်န့ၣ် ပကစဲးကွၢ်ခါဆူညါမ့ၢ်နီၤ အဃိန့ၣ် ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢ အဝဲတဂီၤညါအံၤလၢတဲပၠးဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် မ့ၢ်ဒၣ်ဒ်အံၤမ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် တဲဝဲဒၣ်မ့ၢ်နီၤ KNU အဝဲ ပသ့ၣ်ညါလၢအမ့ၢ်ဝဲဒၣ်မ့ၢ်နီၤ အဝဲ KNU KNLA သုးက့သၢမ့ၢ်နီၤ ပသ့ၣ်ညါလၢ အဝဲကီၢ်ရ့ၣ်တၢ်ဆါဟံၣ်မ့ၢ်နီၤ ခီတဲဝဲဒၣ်ကီၢ်ရ့ၣ်တၢ်ဆါဟံၣ်န့ၣ် ခီပညီလၢကမျၢၢ်အဂီၢ်လီၤ တမ့ၢ်လၢသုးတၢ်ဆါဟံၣ်မ့ၢ်နီၤ ခီပညီ အဝဲ ခယဲၣ်စံယိၤ ပတီၢ်ထဲန့ၣ်ညါမ့ၢ်နီၤ ကီၢ်ရ့ၣ်ပတီၢ်တၢ်ဆါဟံၣ်လၢသုးမီၤစိရိၤတၢၤလီၤဝဲဒၣ်မ့ၣ်ပိၢ်အဃိ တဲဝဲဒၣ်ကသံၣ်သရၣ်တဂၤဒီးပှၤကမျၢၢ်တဂၤဒီးကသံၣ်သရၣ်ဖိတဂၤသံဒီးပှၤဘၣ်ဒိဝဲဃိးဂၤနီၤ. တၢ်ဂ့ၢ်န့ၣ်ကဲထီၣ်သးဖဲ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤ လၢညီၣ်ပ့ၤသးသဝီနီၤ ညီၣ်ပ့ၤသးသဝီတၢ်တ့ထီၣ်ဃာ်ဝဲဒၣ်ကီၢ်ရ့ၣ်ပတီၢ်ကမျၢၢ်တၢ်ဆါဟံၣ်န့ၣ် ဖဲဖဲန့ၣ်နီၤ ကိးဝဲဒၣ်လၢ အိၣ်အ့စ့ၣ်မ့ၢ်နီၤ အိၣ်အ့စ့ၣ်စ့ယိၤမ့ၢ်နီၤ ဒီးဆၢကတီၢ်ဖဲလါ December 3 သီ 2025 နံၣ် ကဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤဟဲတၢၤလီၤဝဲဒၣ်ဒီး ကလံၤသဒၢမုၢ် စဲး တၢ်ထီထီၣ်ဝဲဒီးစဲး အဝဲ ခီပညီန့ၣ် ပယီၤကိးဝဲ စဲးတၢ်လံၤထံ ဒီပုၢ်ဒီဝဲၢ်သုမ့ၢ်တဲနီၤ စဲးတၢ်လံၤထံ ခီပညီလၢ ကလံၤသဒၢမုၣ်လၢပှၤထီထီၣ်ဝဲလီၢ်ခံလၢအိၣ်ဒီးအဝဲမီတာ် သုကထံၣ်လီၤပှၤဒၢးဝဲခံဂၤမ့ၢ်နီၤ ခီပညီဒ်သိးအမဲာ်ညါတဂၤန့ၣ် အပိၢ်စၢ်ဒီးစဲးဘ့ သနာ်က့ပှၤဒၢးဝဲဒီးအိၣ်ဒ်သိးလံၤထံ ကန့ၣ်မ့ၢ် သုကထံၣ်လီၤပှၤလၢ ဟူလၢဝံပၢ်ပှၤလၢငါဒၢးဝဲအိၣ်လီၤမ့ၢ်နီၤ အပိၢ်စၢ်ဒ်န့ၣ် လၢ ပမ့ၢ်တဲကလီကလီကိးလၢလၢ paramotor မ့ၢ်နီၤ ကိးဒၣ်လၢ paramotor အဝဲခီပညီန့ၣ် ပှၤဒၢးဝဲ ပှၤ control တဂၤ ပှၤဒၢးဝဲတဂၤ တၢ်တခါန့ၣ်မ့ၢ်နီၤ ဒီးပှၤလၢအိၣ်လီၤတီၤဘၣ်န့ၣ်ဒီး တနီၤနီၤတထံၣ်ဝဲဘၣ်ဒီး မ့ၢ်ထံၣ်ဝဲဒီး ဆိကမိၣ်ဒိၣ်ဝဲဒၣ်မ့ၢ် တၢ်တခါန့ၣ်ဒီး ယထံၣ်ဘၣ်ယၤဖဲပှၤဆါဝဲမ့ၢ်နီၤ အအိၣ်ကလုာ်ကလုာ်ဒီပုၢ်ဒီး တပီၣ်ဘျဲၣ်မးအိၣ်ဒံး တပီၣ်ဘျဲၣ်တုၤလၢအမၢမ့ၢ်နီၤဒ်န့ၣ် အအိၣ်ကဒုဒီး ကလီဝါကိးလၢ အဝဲဒၣ် paramotor မ့ၢ်နီၤ အဝဲမၤသးနဒၢးန့ၢ်ခံဂၤ ပယီၤန့ၣ် ခဲကဲသုးမီၤစိရိၤန့ၣ် အဝဲသူအါထီၣ်ဝဲဒၣ်တခါန့ၣ် သူဘၣ်ထီၣ်ဝဲဒၣ်န့ၣ် ဘၣ်ယၤပှၤခးတၢ်လီၤတဲာ်ဒ်အိၣ်တဘ့ၣ်ခံဘ့ၣ်လံ ဒီးအဝဲသ့ၣ်ဟဲဟးတၢၤလီၤမ့ၣ်ပိၢ်မ့ၢ်နီၤ ဟးတၢၤလီၤမ့ၣ်ပိၢ်အဃိန့ၣ် တၢၤလီၤဝဲဒၣ်လၢ ဖဲညီဘ့ၤသးတၢ်ဆါဟံၣ်န့ၣ်မ့ၢ်နီၤ လၢတၢ်ဆါဟံၣ်ကရၢၢ်ပူၤဖဲန့ၣ် တၢၤလီၤဝဲန့ၣ် မ့ၣ်ပိၢ်န့ၣ်လီၤတဲာ်ဝဲလၢတၢ်ဆါဟံၣ်မဲာ်ညါတဖျၢၣ် လိၤလိၤဖဲဒ်သိးပှၤဟဲနုာ်လီၤ ပှၤဆါ ဟဲသမံသမိးသး အဝဲကျဲနုာ်လီၤန့ၣ်တဖျၢၣ် ဒီးလီၤတဲာ်ဝဲလၢတၢ်ဆါဟံၣ်လီၢ်ခံတဖျၢၣ်မ့ၢ်နီၤ ဒီးခီပညီန့ၣ် မ့ၣ်ပိၢ်သ့ၣ်တဖၣ်လီၤတဲာ်ဝဲအဃိန့ၣ် တၢ်ဆါဟံၣ်လီၢ်ခံနာ်က့ တမ့ၢ်လၢ ဖးယီၤစုဘၣ် လီၤဘၣ်တဃီၤဒီး တၢ်ဆါဟံၣ်ဒ်တဲဝဲဒ်န့ၣ် တၢ်ဆါဟံၣ်ကပၤဒ်န့ၣ်မ့ၢ်နီၤ အဃိဒီးဖဲန့ၣ် ကသံၣ်သရၣ်လၢအမ့ၢ်ဝဲဒၣ် CDM ကသံၣ်သရၣ်မ့ၢ်နီၤ ခီပညီပှၤလၢ တဘျီတ့ၢ်အခါမၤတၢ်လၢသုးမီၤစိရိၤသုးပဒိၣ်ဒီး လၢခံတမၤလၢသုးမီၤစိရိၤသုးပဒိၣ်အပူၤဘၣ်ဒီး ဟဲမၤတၢ်လၢကမျၢၢ်တကပၤအဂီၢ်ဒ်န့ၣ် ကိးလၢ CDM ဒ်န့ၣ်မ့ၢ်နီၤ ဒီးကသံၣ်သရၣ်လၢအမ့ၢ်ဝဲ Doctor စန်းလွင် န့ၣ် အဝဲသံဝဲဒၣ်ဖဲန့ၣ် ဒီးကသံၣ်သရၣ် Doctor စန်းလွင် အပှၤတဂၤ လၢခဲဝဲဒ်သိးပှၤလၢဖီၣ်စၢၤတၢ် Doctor မ့ၢ်ကခွဲးဝဲညီမ့ၢ်ဂ့ၤ Doctor အဝဲလဲၤတၢ်ဆါဟံၣ်သုကထံၣ်လီၤမ့ၢ်နီၤ Doctor မ့ၢ်ကခွဲးဝဲညီမ့ၢ်ဂ့ၤ ကဒုးအိၣ်ဖျဲၣ်ဝဲဖိမ့ၢ် ပှၤလၢအကဲဝဲဒၣ် အဝဲပှၤဖီၣ်တၢ်ကပၤမ့ၢ်နီၤ ဒ်သိးကဲဝဲ ပကတဲပယီၤဒီး medic သ့ၣ်နီၤ တမ့ၢ်နၢပတီၢ်ဘၣ်ဒ်သိးလၢကသံၣ်သရၣ်ယိယိယဲန့ၣ်မ့ၢ် တဂၤသံဝဲဒၣ် ဒီးကမျၢၢ်လၢအထီၣ်တၢ်ဆါဟံၣ်တဂၤသံဝဲဒၣ်စ့ၢ်ကီးန့ၣ်လီၤ. သၢဂၤန့ၣ်သံဝဲဒၣ် ဒီးသၢဂၤလၢာ်န့ၣ်မ့ၢ်ပိာ်ခွါလီၤမ့ၢ်နီၤ ဒီးပှၤဘၣ်ဒိဃိးဂၤန့ၣ် ပှၤဘၣ်ဒိလၢအဂၤန့ၣ် အိၣ်ဝဲဒၣ်ဃိးဂၤ ဘၣ်ဒိအနးနးစ့ၢ်ကီး ဒီးပှၤဘၣ်ဒိသ့ၣ်တဖၣ်အံၤန့ၣ် ဘၣ်တၢ်ဆှၢဝဲသ့ၣ်ဆူတီအူတၢ်ဆါဟံၣ်န့ၣ်လီၤ. တဲဝဲဒၣ် ပှၤဘၣ်ဒိဃိးဂၤအကျါန့ၣ် ယဲၢ်ဂၤအကျါန့ၣ် တဲဝဲဒၣ်အါတက့ၢ်လၢအစုဟးဂီၤနီၤ ခီပညီဒီးကမ့ၢ်လၢမ့ၣ်ပိၢ်လီၤတဲာ်အခါဒီး အဝဲအစုခီၣ်သဲး အါတက့ၢ်လၢစုလၢ်ဟးဂီၤတဲဝဲဒၣ် တုၤဒၣ်လဲာ်လၢစုလၢ်သ့ၣ်တဖၣ်ဘၣ်တၢ်ထီၣ်တဲာ်က့ၤဝဲဒၣ် ပတီၢ်န့ၣ်အိၣ်ဝဲဒၣ်န့ၣ်လီၤ တဲဝဲဒၣ် ဒီးပှၤလၢအလဲၤဆှၢဝဲဒၣ်ပှၤဘၣ်ဒိဘၣ်ထံးကမျၢၢ်တဂၤအံၤတဲဝဲဒၣ်မ့ၢ်နီၤ ဒီးကမျၢၢ်သ့ၣ်တဖၣ်အံၤထီၣ်ဝဲဒၣ်တၢ်ဆါဟံၣ်လၢတီအူအဝ့ၢ်ဆၢကတီၢ်အခါန့ၣ် တဲဝဲဒၣ် အဝဲသ့ၣ်ဘူးတံၢ်ဆွေမျိုးဒၣ်လဲာ်နီၤ ကဟဲထံၣ်လီၤဒီးအဝဲသ့ၣ် ဒီးကအဲၣ်ဒိးထံၣ်အဝဲသ့ၣ်န့ၣ် သုးမီၤစိရိၤပှၤဘၣ်မူဘၣ်ဒါလၢအိၣ်ခိးတၢ်ဆါဟံၣ်လၢ တီအူတၢ်ဆါဟံၣ်တကပၤန့ၣ် တဟ့ၣ်ဝဲဒၣ်အခွဲးဘၣ်န့ၣ်လီၤ တဲဝဲဒၣ် ဒ်န့ၣ်အသိးစ့ၢ်ကီးဖဲအပူၤကွံာ်လါ December ထီၣ် 1 သီနီၤ 2025 အနံၣ် ကဘၣ်ဝဲဒၣ်ဖဲဂီၤခီ မုၢ်နၤယိၤထီၣ်တစဲး 9 နၣ်ရံၣ် 57 မံးနံးအဆၢကတီၢ်မ့ၢ်နီၤ လၢ KNU တီအူကီၢ်ရ့ၣ် လၢအမ့ၢ်ဝဲဒၣ်ဒီၣ်ဖးခိၣ်ကီၢ်ဆၣ် သၣ်ဒီကၠံအဝ့ၢ်ပူၤန့ၣ် သုးမီၤစိရိၤလၢဘၣ်တၢ်သ့ၣ်ညါဝဲ ဘံယ့ၣ်နီၤတၢ်မ့ၢ်နီၤ ဘံယ့ၣ်နီၤတၢ်န့ၣ်မ့ၢ်ဝဲဒၣ်သုးမီၤစိရိၤသုးခိၣ် တၢ်ဟ့ၣ်တၢ်သိၣ်လိသုးခိၣ် ခီပညီန့ၣ် အရာရှိသေတါကျောင်း ပယီၤကိးဝဲဒၣ်မ့ၢ်နီၤ ခီပညီဒ်သိးသုးသရၣ်ပတီၢ် သုးခိၣ်ဖိအဘိမူ စးထီၣ်ဖဲဆၣ်သၢဖျၢၣ်ဆူပီၣ်လဲၣ်ဒ်န့ၣ် ဟ့ၣ်ဝဲဒၣ် အဝဲသုးတၢ်သိၣ်လိကၠိဖဲန့ၣ် ဖဲ အိၣ်ဝဲဒၣ်လၢ အဝဲ KNU တီအူကီၢ်ရ့ၣ် အဝဲဒီၣ်ဖးခိၣ်ကီၢ်ဆၣ်လၢသၣ်ဒီကၠံဖဲန့ၣ်မ့ၢ် ဘံယ့ၣ်နီၤတၢ်မ့ၢ်နီၤ လၢအမ့ၢ်ဝဲဒၣ်က့ခံတၢ်ပၢဟီၣ်ကဝီၤဖဲန့ၣ် အဝဲခးလီၤဝဲဒၣ်ကျိဖးဒိၣ်လၢသဝီပူၤမ့ၢ်နီၤ ယဲၢ်ဘျီ ယဲၢ်ဘျီန့ၣ် ကျိဖးဒိၣ်ချံန့ၣ် အဖျၢၣ် 30 ဃၣ်ဃၣ်ညါ ဒီးကျိဖးဒိၣ်ချံလီၤတဲာ်လၢ အဝဲသၣ်ဒီကၠံအဝ့ၢ်ပူၤဖဲန့ၣ်ဒီး ဘၣ်ဟးဂီၤဝဲကမျၢၢ်ဟံၣ် ဒီးအိၣ်ဝဲစ့ၢ်ကီးဒီး လၢအကျါန့ၣ် ဘၣ်ဒိဝဲဒၣ်ကမျၢၢ်မိၢ်ဒၢတဂၤစ့ၢ်ကီး ဒီးအဝဲဒၣ်ထွံၣ်တဒုသံဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဒီးခဲန့ၣ် သုးမီၤစိရိၤသူဝဲဒၣ်ကဘီယူၤတခါလၢပကိးဒၣ်လၢ paramotor ခါအံၤမ့ၢ်နီၤ ပယီၤကိးလၢအဝဲဒၣ် စဲးတၢ်ထီလံၤထံမ့ၢ်နီၤ စဲးတၢ်လံၤထံခါအံၤန့ၣ် မ့မ့ၢ်လၢနကသူအီၤလၢဒုးယၤပတီၢ်ဒီး ဒီပုၢ်ဒီဝဲၢ်အထံၣ်အီၣ်မူတအိၣ်ဘၣ်မ့ၢ်နီၤ ပသ့ၣ်ညါစ့ၢ်ကီးလၢအဝဲဒၣ်အမဲရကၤန့ၣ်ကၠီၤလိသးအိၣ်ဒီးပထံၣ်ပကွၢ်အဂ့ၢ်အကျိၤန့ၣ် ဖးအံၤတခါ ခီပညီတၢ်တခါန့ၣ် နကသူအီၤလၢဒုးယၤပတီၢ်န့ၣ် အဝဲပကတဲလဲၣ် အလၢထီၣ်ပှဲၤတန့ၢ်ဘၣ်မ့ၢ်နီၤ ခီပညီနကဘၣ်ဒၢးနဘၣ် control ယၤယံၤဒီး နကဒၢးတဂၤ နကလဲၤဝးသဲးအီၣ်နၤလီၤတဲာ်လီၤမ့ၢ်နီၤ အဝဲခဲ PDF ခးတၢ်လီၤတဲာ်တဘ့ၣ်ဘ့ၣ်လံ ပယီၤသုးသူဝဲဒၣ်ခါန့ၣ် လီၤဒုဒီး မ့မ့ၢ်လၢနသူအီၤလၢခီပညီဒ်သိးလၢ တၢ်လဲၤတၢ်က့ၤ အဝဲပတဲဒီးတၢ်လဲၤတၢ်က့ၤ မ့မ့ၢ်လၢနဟီၣ်ကဝီၤဒၣ်နဝဲ လၢခီပညီဝံစိာ်တီဆၢလၢအဆိအချ့တစဲးတမှဲၤဒ်န့ၣ်မ့ၢ်နီၤ လဲၤဆၢကရီတၢ် ပတဲတၢ်ဒိ ဆဲးကျိးလၢဆဲးတန့ၢ်ဘၣ် တၢ်တတီၤန့ၣ် လဲၤဆၢလဲၤကွံာ်လီၤလံ ကန့ၣ်ဒုးန့ၢ်လီၤမ့ၢ်နီၤ ဒီးအါတက့ၢ်လၢပှၤသူလၢပှၤဟးဒၢးကသုၣ်ကသီအဂီၢ်လီၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ ခီပညီတၢ်သူဝဲဒၣ်လၢတၢ်လဲၤတၢ်က့ၤ transportation လၢအရ့ဒိၣ်နီၤ. အါတက့ၢ်ယထံၣ်အမဲရကၤသုးန့ၣ် သူဝဲဒၣ်အိၣ်မ့ၢ်နီၤ, ယထံၣ်လၢကဘီထံသ့ၣ်တဖၣ်နီၤ သူဝဲဒၣ်အံၤ, ခီပညီသနာ်က့ အဝဲသ့ၣ်တသူတၢ်ဒိၣ်လီၤ, ခဲန့ၣ် အဝဲသ့ၣ်မၤဝဲဒၣ်လၢ gas အိၣ်တခါ အတၢ်ယူၤထီၣ်စ့မးမ့ၢ်နီၤ. သနာ်က့တၢ်ခါဒီးနကသူဝဲလၢဒုးယၤအဂီၢ်ဒီး မ့မ့ၢ်လၢပှၤလၢတီသးတဖၣ်ဒီး အဝဲကထံၣ်ဝဲဒီးကဆိကမိၣ်ဒိၣ်ဝဲကအိၣ်မ့ၢ်နီၤ, ကကွၢ်ဝဲဒၣ်ကဖျါလီၤဝဲဒ်သိးကဘီယူၤ, ခီပညီန့ၣ် အဝဲအိၣ်ဒ်သိးစဲးပ့အိၣ်ယ့ၢ်မ့ၢ်နီၤ, ပှၤဒၢးဝဲခံဂၤ အဝဲအိၣ်ဒီးလ့ထံယါန့ၣ်မ့ၢ်နီၤ. နာ်က့တၢ်တခါအံၤဒ်န့ၣ် အဝဲ မီၤစိရိၤအီၤန့ၣ် အဝဲသူဝဲဒၣ်လၢတၢ်ဟးတၢၤလီၤဒီးမ့ၣ်ပိၢ် လၢကမျၢၢ် လၢကမျၢၢ်အိၣ်ဆိးအလီၢ်မ့ၢ်နီၤ. ဒ်သိးလၢခဲခဲလၢအဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်န့ၣ်မ့ၢ် ဒ်သိးပှၤကမျၢၢ်လဲၤဖံးအီၣ်မၤအီၣ်တၢ် ဒ်သိးလဲၤမၤအီၣ်ညၣ်စံာ်ပျီမတၤ အဝဲမ့ၢ်ထံၣ်ဝဲန့ၣ် အဝဲသ့ၣ်ဟးလူၤမၤဝဲဒၣ်ကဘီယူၤခါအံၤမ့ၢ်နီၤ. အခီန့ၣ် အဝဲ PDF ခးတၢ်အိၣ်စ့ၢ်ကီးမ့ၢ်နီၤ. အဝဲန့ၣ်အီၤဒ်ဒီးတဲပၠးဒီပုၢ်ဒီဝဲၢ်မ့ၢ်နီၤ. အဃိဒီးလၢတၢ်တၢၤလီၤမ့ၣ်ပိၢ်ဝဲန့ၣ် လၢသုးက့သၢတကပၤ တၢ်ဆါဟံၣ်ဖဲန့ၣ်ဒီး ဘၣ်ဒိဘၣ်သံဝဲဒၣ်ကသံၣ်သရၣ်ခံဂၤဒီးကမျၢၢ်တဂၤအဂ့ၢ်န့ၣ်လီၤ. ဒီးပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအီၤဒ်န့ၣ် မ့ၢ်ဝဲဒၣ်လၢ အဝဲ KNU မုၢ်တြီၢ်ကီၢ်ရ့ၣ်တကပၤမ့ၢ်နီၤ. ခဲအံၤန့ၣ် သုးမီၤစိရိၤတကပၤန့ၣ် အဝဲသူဝဲထီၣ်ဝဲသုးဂံၢ်ဘါ ခိသုးကလံၤသုးဒီး မျိာ်သုးတဖၣ် ခီပညီန့ၣ် ကျိဖးဒိၣ်မ့ၢ်နီၤ. တၢ်ဂ့ၢ်န့ၣ် တဲဝဲဒၣ်ဒ် လၢ KNU မုၢ်တြီၢ်ကီၢ်ရ့ၣ်နီၤ KNLA သုးက့နီၣ်ဂံၢ်ယဲၢ် တၢ်ပၢဟီၣ်ကဝီၤနီၤ သုးမီၤစိရိၤအသုးကလၢၤလၢအဘၣ်ပာ်တ့ၢ်ကွံာ်ဝဲမ့ၢ်ဂ့ၤ, ဘၣ်တၢ်ထီၣ်ဒုးန့ၢ်ဖျိးကွံာ်အီၤလၢ KNLA KNDO မ့ၢ်ဂ့ၤ, ဟီၣ်ကဝီၤတၢ်လီၢ်လၢဘၣ်တူၢ်ဃာ်ဝဲသ့ၣ်တဖၣ် ဒ်သိးကမၤန့ၢ်က့ၤဝဲအဂီၢ်အံၤန့ၣ် သုးမီၤစိရိၤန့ၣ် သူဝဲထီၣ်ဝဲဒၣ်ခိသုး ကလံၤသုး ဒီးမျိာ်သုးသ့ၣ်တဖၣ်လၢဟဲထီၣ်ဝဲန့ၣ်လီၤ. မ့မ့ၢ်ဟဲထီၣ်လၢထံသုးဒီး အယံၤငိၣ်သ့ၣ်ဘီလဲၤထီၣ်တတုၤဘၣ်အံၤ ပှဲၤလီၤကျိဖိန့ၣ် ထီၣ်ဒုးလီၤဘျၢလီၤ ဃိၣ်လိာ်ကျိန့ၣ် ယံၤငိၣ်သ့ၣ်ဘီဒ်န့ၣ် ဒုးဆိကမိၣ်တၢ်အိၣ်သးတဂ့ၤဘၣ်နီၤ. လၢန့ၣ်အမဲာ်ညါန့ၣ် စးထီၣ်ဖဲလါ December အထီၣ်အံၤန့ၣ် တဲဝဲဒၣ်သုးမီၤစိရိၤအံၤ ဟဲတၢၤလီၤဝဲမ့ၣ်ပိၢ်ဒီးကဘီယူၤန့ၣ် စဲးတၢ်ဝဲဒၣ်တဘျုးသီလံန့ၣ်လီၤ. တဲဝဲဒၣ် ခီပညီတဘီယူၤဃီဟဲတၢၤလီၤမ့ၣ်ပိၢ်လဲၤလိၤလီၤမ့ၢ်နီၤ. လၢ KNLA သုးက့နီၣ်ဂံၢ်ယဲၢ်တၢ်ပၢဟီၣ်ကဝီၤပူၤတၢ်လီၢ်အါတီၤန့ၣ်လီၤ. ဆၢကတီၢ်ဖဲလါ December 2 သီ 2025 နံၣ် ကဘၣ်ဝဲဒၣ်ဖဲ အဝဲ 11 နၣ်ရံၣ်တခီ အဆၢကတီၢ်န့ၣ်ဒၣ်မ့ၢ်နီၤ, အဝဲမုၢ်ထူၣ်မ့ၢ်နီၤ, အဝဲမုၢ်ထူၣ်ဆၢကတီၢ် 12 နၣ်ရံၣ်တခီန့ၣ် လၢဖၣ်ပူၣ်ဝ့ၢ်ကပိာ်ကပၤန့ၣ် သုးမီၤစိရိၤ Jet Fighter နီၤ Y-12 ကဘီယူၤမ့ၢ်နီၤ, ဟဲတၢၤလီၤဝဲမ့ၣ်ပိၢ်အဖျၢၣ် 60 ဃၣ်ဃၣ်န့ၣ်လီၤ. မ့မ့ၢ်လၢတၢ်ဒုးလီၢ်ဆူၣ်ဆူၣ်ဒိၣ်ဒိၣ်အံၤ အဝဲတမၤဝဲလၢအဝဲဒၣ် စဲးတၢ်လ့ထံ အဝဲဒၣ်ကိးတၢ်လၢ Paramotor ခါန့ၣ် အဝဲတသူလၢၤဘၣ်, ပယီၤသုးယါဝဲဒၣ်လၢကဘီယူၤ, ကဘီယူၤလၢခီပညီဒ်သိး helicopter ပတီၢ်မးန့ၣ် တသူဝဲဘၣ်မ့ၢ်နီၤ. အဝဲသူဝဲဒၣ်လၢအဝဲ Jet Fighter လၢတၢ်ယူၤလၢတၢ်ဖးဖီလၢထီထီဘၣ်န့ၣ် ဒီးဟးတၢၤလီၤဝဲမ့ၣ်ပိၢ်ဒ်န့ၣ်မ့ၢ်နီၤ န့ၣ်လီၤ. တဲဝဲဒၣ် ဒ်န့ၣ်အသိးစ့ၢ်ကီးဆၢကတီၢ်ဖဲအပူၤကွံာ်နီၤ လါ December, လါ November 27 သီ 2025 ကဘၣ်ဖဲဒၣ် 8 နၣ်ရံၣ် ဟါလီၤခီဆၢကတီၢ်နာ်က့ ဖဲန့ၣ်အခါန့ၣ် သုးမီၤစိရိၤန့ၣ်ဟဲတၢၤလီၤဝဲမ့ၣ်ပိၢ်ဒိၣ်ဒိၣ်မုၢ်မုၢ် ဒ်အံၤတဘျီစ့ၢ်ကီးအဖျၢၣ် 60 ဃၣ်ဃၣ်စ့ၢ်ကီးန့ၣ်လီၤ. တကပၤတခီလၢဟီၣ်ခိၣ်မဲာ်ဖံးခိၣ်န့ၣ် လၢဟီၣ်ခိၣ်မဲာ်ဖံးခိၣ်တကပၤန့ၣ် ကမၤမိၢ်ဒီးကတၢၢ်တ့ၢ်အဘၢၣ်စၢၤအီၤဒ်န့ၣ် သုးမီၤစိရိၤ BGF ဒီး DKBA ပိာ်ပံအပှၤသ့ၣ်တဖၣ်အီၤဒ်န့ၣ် ဂုာ်ကျဲးစၢးဟဲထီၣ်သဖိတၢ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် KNLA သုးက့နီၣ်ဂံၢ်ယဲၢ်ပှၤမုၢ်ဘၣ်ဒါတဂၤစံးဝဲဒ်အံၤ, ဆၢကတီၢ်ခဲအံၤဟဲဝဲထီၣ်ကဒီးဝဲဒၣ်သုးကျိၤန့ၣ် လွံၢ်ဘိ, အသုးကျိၤလွံၢ်ဘိအံၤန့ၣ် ဟဲတုၤဝဲဒၣ်ဖဲဝါဒူအဆၢခိၣ်ဒီးဝၣ်သိခိၣ်အဆၢလးတၢ်ဘၢၣ်စၢၤဖဲန့ၣ်လီၤ. ဒီးခဲအံၤန့ၣ် KNLA KNDO PDF ဒီး BPLA သုးပာ်ဖှိၣ်တကပၤန့ၣ် ခိးခးအဝဲသ့ၣ်အဃိန့ၣ် သုးမီၤစိရိၤအံၤ စဲးဟဲထီၣ်ဆူမဲာ်ညါတဖျိဘၣ်ဒီး အိၣ်ဝဲဒၣ်ဖဲဝါဒူဒီးဝၣ်သိခိၣ်အဘၢၣ်စၢၤ ဒီးအဝဲသ့ၣ်ဆီလီၤဝဲအခၣ်စ့ၣ်န့ၣ်ဖဲ အဝဲဒၣ်ဝါဒူ အဝဲသဝီပူၤန့ၣ်လီၤ. တဲဝဲဒၣ်မ့ၢ်နီၤ. ဒ်န့ၣ်အသိးစ့ၢ်ကီးဖဲလါ December 2 သီ 2025 နံၣ် ကဘၣ်ဝဲဒၣ်ဖဲ 11 နၣ်ရံၣ် 45 မံးနံး အဆၢကတီၢ်စ့ၢ်ကီးလီၤ. မုၢ်ဆါခီဆၢကတီၢ်စ့ၢ်ကီးမ့ၢ် သုးမီၤစိရိၤသုးပာ်ဖှိၣ်ဒီး KNLA သုးပာ်ဖှိၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်ဖဲဝါဒူ ဆၢခိၣ်န့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဒုးဘျီဝဲအံၤန့ၣ် တၢ်သ့ၣ်ညါစ့ၢ်ကီးဝဲလၢ DKBA ပိာ်ပံအပှၤတကပၤန့ၣ် တၢ်သံတၢ်ဘၣ်ဒိအါဝဲဒၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တကပၤတခီတဲဝဲဒၣ်မ့ၢ်နီၤ အဝဲပကတဲလဲၣ် အဝဲတကပၤတခီန့ၣ် စးထီၣ်လၢကမၤမိၢ်အဝ့ၢ် ဒီးကျဲလၢဟဲထီၣ်ဝဲဆူကတၢၢ်တ့ၢ်တကပၤန့ၣ် ကါကျဲဖီခိၣ်န့ၣ် သုးမီၤစိရိၤ BGF ဒီး DKBA ပိာ်ပံအပှၤသ့ၣ်တဖၣ်န့ၣ် ဆီလီၤဝဲဒၣ်ကျဲ ခီ လါက့လိၤဆိယ့ ပကိးမ့ၢ်နီၤ ခီကျဲပှၤလၢသုးလၢဟံးတၢ်ဘံၣ်တၢ်ဘၢန့ၣ် တဲဝဲဒၣ် အဝဲ တကတြူၢ်န့ၣ် တတီၤန့ၣ် 200 200 တဲဝဲဒၣ် ဒီးတတီၤန့ၣ် အဘၢၣ်စၢၤန့ၣ် ကအိၣ်ဝဲဒၣ်ထဲ 15 ခီယီၢ်လီၤ. ခီပညီန့ၣ် 15 ခီယီၢ်န့ၣ် တမ့ၢ်တၢ်လၢအယံၤဘၣ် ဒီပုၢ်ဒီဝဲၢ်မ့ၢ်နီၤ. 15 ခီယီၢ်ဒီးနခးကံယဲၢ် အဝဲသီလီၤမ့ၢ်နီၤ ကအိၣ်ဖဲ ပမ့ၢ်တဲဒ် သၢချံဒီးလွံၢ်ချံ ဒ်န့ၣ်မ့ၢ်နီၤ. မ့မ့ၢ်လၢခီၣ်ခါလဲၢ်ဒီးလဲၤ ယဲၢ်ချံဃုချံပတဲလၢအဖုၣ်ဒ်န့ၣ် ကွၢ်ကၠိလိာ်သးဖျါဒ်လီၤမ့ၢ်နီၤ. ဆီလီၤဝဲဒၣ်ခံဂၤတွဲခံဂၤတွဲဒ်န့ၣ် တဲဝဲဒၣ် လၢအတၢ်ခိးဝဲဒၣ်ကါကျဲတၢ်ဘံၣ်တၢ်ဘၢ ခီပညီတွဲဝဲဒၣ်ပယီၤဒီး BGF, BGF မ့တမ့ၢ် BGF ဒီး DKBA တွဲဝဲဒ်န့ၣ်. ဒီးဒ်န့ၣ်အသိးစ့ၢ်ကီးန့ၣ် တဲဝဲဒၣ်အဝဲသ့ၣ်ဆှၢထီၣ်ဝဲဒၣ်အသုး သိလ့ၣ်သ့ၣ်တဖၣ်လၢဆှၢထီၣ်တၢ်အီၣ်တၢ်အီမ့ၢ်ဂ့ၤ သုးဂံၢ်ဘါသ့ၣ်တဖၣ်မ့ၢ်ဂ့ၤ ဆှၢထီၣ်ဝဲဆူတၢ်မဲာ်ညါ ဒီးခဲအံၤန့ၣ် တၢ်သ့ၣ်ညါဝဲဒၣ်လၢအဝဲသ့ၣ်န့ၣ် လဲၤအိၣ်ဖှိၣ်ဝဲဒၣ်ဖဲ ဝါဒူသဝီ အဝဲသီခါဖၠၣ်ကရၢၢ်ဒီးကၠိကရၢၢ်ပူၤဖဲန့ၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်ဝဲအံၤအဖီခိၣ်မ့ၢ်နီၤ ဒီးတၢ်ဒုးစ့ၢ်ကီးစဲးကဲထီၣ် တၢ်ဒုးစဲးပြဲးဒုးအိၣ်မးမးလီၤမ့ၢ်နီၤ. ခီဖျိလၢအဝဲသ့ၣ်တဖှဲးထီၣ်လၢ ဟီၣ်ခိၣ်မဲာ်ဖံးခိၣ်တကပၤလၢသုးကျိၤလွံၢ်ဘိအဖီခိၣ်အံၤအဃိန့ၣ် တၢ်ဒုးကဲထီၣ်တတီၤကဲထီၣ်တတီၤလၢ အဝဲဒၣ်ပသ့ၣ်ညါလၢ ကတၢၢ်တံၢ်ဒီးအဝဲဒၣ် အဝဲကမၤမိၢ်ဘၢၣ်စၢၣ်န့ၣ်မ့ၢ်နီၤ အဝဲသ့ၣ်မ့ၢ်ဟဲထီၣ်ဒီးဘျးဘၣ်လီၤမ့ၢ်နီၤ ပှၤခိးခးဝဲဒ်န့ၣ်မ့ၢ် တၢ်ဂ့ၢ်ဝဲန့ၣ်န့ၣ်လီၤ. ဒီပုၢ်ဒီဝဲၢ် အဝဲတနံၤညါတဲပၠး ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ပတီၢ်တုၤန့ၣ်မ့ၢ်နီၤ ခဲအံၤန့ၣ် ပသ့ၣ်ညါလၢဝ့ၢ်ပူၤ တၢ်လၢတၢ်ဟီၣ်ကဝီၤတၢ်လၢ်လၢ်ဘူးဒီးဝ့ၢ် ပမ့ၢ်တဲလၢအဝဲဒၣ်သုးက့သၢဟီၣ်ကဝီၤန့ၣ်မ့ၢ်နီၤ သုးက့သၢသုးက့ခံဟီၣ်ကဝီၤန့ၣ် ပမ့ၢ်တဲလၢ ဖဲန့ၣ်န့ၣ် အဝဲဘူးဝဲဒၣ်ဒီးသုးမီၤစိရိၤ ကလံၤသုးတကပၤအဟီၣ်ကဝီၤမ့ၢ်နီၤ. ဒီးဘၣ်မနုၤလဲၣ် ဖဲတီအူဝ့ၢ်န့ၣ် အဝဲသ့ၣ်စ့ၢ်ကီးအိၣ်ဝဲဒၣ်ဒီးအဝဲသ့ၣ်ဖဲန့ၣ် ပကတဲလဲၣ် ကလံၤသုးဝဲၤလီၢ်ခိၣ်သ့ၣ်စ့ၢ်ကီးအိၣ်မ့ၢ်နီၤ ဖဲန့ၣ်မ့ၢ်နီၤ. ဒီးတကပၤဟီဒ်န့ၣ် ပသ့ၣ်ညါလၢအဝဲဒၣ် ပကိတၢ်မ့ၢ်နီၤ တၢ်လၢ ပမ့ၢ်တဲတၢ်ကတိၤလၢလၢာ်န့ၣ် အဝဲပဲခူကီၢ်ခီမ့ၢ်နီၤ တၢ်လၢသုးက့သၢဟီၣ်ကဝီၤန့ၣ် ပဲခူကီၢ်ခီဟီၣ်ကဝီၤဖဲန့ၣ်အီၤဒ်ဒီးဘူးဝဲလၢပၢၤလးတကပၤ ဒီးဟီၣ်ကဝီၤတၢ်လီၢ်န့ၣ်န့ၣ် ဘူးဝဲဒီးခူဘူးဝဲဒီးဝ့ၢ်အဃိသတးဒီး ပမ့ၢ်တဲတၢ်ကတိၤလၢလၢာ်န့ၣ် ဘူးစ့ၢ်ကီးဒီးဝ့ၢ်တကူၣ်မ့ၢ်နီၤ. အဃိန့ၣ် သုးမီၤစိရိၤတကပၤန့ၣ် တဖှူထီၣ်တၢ်ဒူမ့ၢ်နီၤ အဝဲသ့ၣ်အီၤဒီးသူဝဲဒၣ်စဲးဖီကဟၣ်ကလုာ်ကလုာ်ဒ်န့ၣ်မ့ၢ်နီၤ. ဒီးသူဝဲဒၣ်တၢ်စုဆူၣ်ခီၣ်တကး ဒ်ပတဲတ့ၢ်အသိးလီၤ တၢ်လၢမီၤစိရိၤန့ၣ် ကယဲၢ်မ့ၢ်ဟီၣ်ကဝီၤတၢ်လီၢ်လၢ ကညီမ့ၢ်ပၢဘၣ်န့ၣ် အဝဲသ့ၣ်ပာ်ပနီၣ်လၢ ဒုၣ်ဒါဟီၣ်ကဝီၤလီၤမ့ၢ်ဒ်န့ၣ်မ့ၢ်နီၤ ကမျၢၢ်ဂ့ၤသုးဂ့ၤန့ၣ်မ့ၢ်နီၤ အဝဲသ့ၣ်န့ၣ်မၤဝဲဒၣ်ဒ်န့ၣ်လီၤမ့ၢ်နီၤ. အဝဲမၤဝဲဒ်သိးအဂံၢ်ကတဲာ်အဂီၢ်န့ၣ်မ့ၢ်နီၤ. ဒီးခံမံၤတမံၤ တၢ်လီၢ်ခံကတၢၢ်တမံၤ sorry ဒီပုၢ်ဒီဝဲၢ်အဲၣ်ဒိးတဲပၠးသုခဲခဲအီၤဒ်န့ၣ် လၢအကမၤဝဲတၢ်ဃုထၢတခါအီၤဒ်န့ၣ် လီၤဂာ်ဒ်သိးတၢ်တကဲထီၣ်ဘၣ်မ့ၢ်နီၤ အတၢ်အလီၤဂာ်ဒ်သိးတကဲထီၣ်မ့ၢ်ဘၣ်ဒ်သိးလၢပှၤတဆီၣ်ထွဲဘၣ်ခဲအံၤလၢ ကီးတရံးအဝ့ၢ်ပူၤဒၣ်လဲာ်မ့ၢ်နီၤ အဝဲသ့ၣ် လူၤတကျိးဝဲဟံၣ်မ့ၢ်နီၤ သုးမီၤစိရိၤပၢၤကီၢ်သ့ၣ်တဖၣ်န့ၣ် ဒီးသုးသ့ၣ်တဖၣ်ဒ်သိး ပှၤတလဲၤဆှံမ့ၢ်အဝဲတကနၣ်ဃုာ်ဘၣ်ဒ်န့ၣ် ပတီၢ်အိၣ်မ့ၢ်နီၤ. အဃိသတးဒီးခဲခဲအံၤတၢ်ဂ့ၢ်ကီတခါလၢန့ၣ် လၢတလၢၤကီၢ်စဲၣ်အီၤဒ်န့ၣ် အဝဲသ့ၣ်ဆီၣ်သနံးဝဲဒၣ်လၢထၢအါထီၣ်ဝဲသုးတရူၢ်လီၤမ့ၢ်နီၤ. မၤဝဲဒၣ်အပၣ်စ့ၣ်တုၤလၢအပၣ်စ့ၣ် 20 အပၣ်စ့ၣ် 21 ကထီၣ်ထီၣ်တုၤလၢန့ၣ်မ့ၢ်နီၤ သုးတၢ်သိၣ်လိခဲအံၤမ့ၢ်နီၤ ဆီၣ်သခူဝဲဒၣ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဒ်ပၣ်စ့ၣ် အဝဲပကတဲလဲၣ် ပယီၤကိးလၢပၣ်စၣ်မ့ၢ်နီၤ ခဲမ့ၢ်နီၤ အဝဲသုးသီသုးလီၢ်လံၤအီၤဒ်န့ၣ် မ့ၢ်ဟဲလၢပှၤကျါဒီးပှၤခွဲးတသ့ဘၣ်မ့ၢ်နီၤ. အဝဲန့ၣ်ဒုး အဂ့ၤကတၢၢ်ဒီးဃုကျဲဟဲပာ်လီၤတၢ်စုကဝဲၤဒုးဂ့ၤကတၢၢ်လီၤ. မ့ၢ်တဟဲပာ်လီၤတၢ်စုကဝဲၤဒုး အဝဲန့ၣ်ကျဲတကစးလီၤမ့ၢ်နီၤ တၢ်ဂၤန့ၣ်မၤတဘၣ်ဘၣ်. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ အဝဲတနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်တဲပၠးဒီပုၢ်ဒီဝဲၢ်ထဲလီၤမ့ၢ်နီၤ တၢ်ဂ့ၢ်တၢ်ကျိၤလၢအဂုၤအဂၤ လီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်ခဲခဲဒုး ပသ့ၣ်ညါလီၤလၢမ့ၢ်လဲၣ်ပာ်တကပၤဒုး ဘၣ်ယၤတၢ်ဒုးန့ၣ် ဆူၣ်ထီၣ်ဖးဒိၣ်ညါ တၢ်ဒုးဆူၣ်အီၤန့ၣ် မ့မ့ၢ်လၢကမျၢၢ်လၢ အဝဲပတဲပှၤဘၣ်ကီဘၣ်ခဲကမျၢၢ်လၢအိၣ်ထူလံၤဘၣ်န့ၣ် ဟဲခီဃီၤဒ်န့ၣ် ဘၣ်ယိၤန့ၣ် ပျဲဝဲဒၣ်မ့ၢ်နီၤ ယိၤတတြီဝဲစ့ၢ်ကီးဘၣ်. သနာ်က့မ့မ့ၢ်လၢ အဝဲတရူးဖှဲးဒုၣ်န့ၣ်ဟီဒုး ကၠါဖၠးဖှဲးဒုၣ်ဒုး ဘၣ်ယၤပှၤတပျဲဘၣ် ပှၤတဟ့ၣ်ခွဲးဒံးဘၣ်. ဒီးမ့မ့ၢ်လၢတၢ်လဲၤတၢ်က့ၤစ့ၢ်ကီးဒီး ပှၤတဟ့ၣ်ခွဲးဘၣ်နီၤ မ့မ့ၢ်လၢတၢ်ဒုးတၢ်ယၤကမျၢၢ်လၢဘၣ်ကီဘၣ်ခဲဘၣ်န့ၣ် ဘၣ်ယၤဟဲစံၣ်ဟဲခီထံဒုးအိၣ်မ့ၢ်နီၤ. သနာ်က့ယထံၣ်လၢ clip အိၣ်တခါ တလီတလီတၢ်ကစီၣ်ဘၣ် သနာ်က့ပှၤကမျၢၢ်ဒိဝဲဒၣ်မ့ၢ်နီၤ ဒိပာ်ဖျါဝဲထံၣ်ဝဲတဲအဝဲဖျါမ့ၢ်နီၤ ကမျၢၢ်ဟဲစံၣ်ဒုး ယိၤသုးန့ၣ်ဟ့ၣ်ဝဲခွဲးစ့ၢ်ကီးလီၤ. မ့မ့ၢ်လၢကၠါဖၠးဖှဲးဒုးဟဲခီဒုးပှၤတအဲၣ်ဘၣ်မ့ၢ်နီၤ. ဒီးခဲအံၤစ့ၢ်ကီးလၢ ကၠီၤခဲတၢ်မၤဝဲတၢ်တၤကျိၣ်တၤစ့အလီၢ်န့ၣ် ပသ့ၣ်ညါလၢ အဝဲဒၣ်ကီၢ်အမဲရကၤနီၤ FBI အပှၤသ့ၣ်တဖၣ်န့ၣ် ဖီၣ်ဃံးဝဲဒၣ် ခီပညီဒ်သိး တၢ်လံၣ်အီၣ်လီအီၣ်ကျိၤကျဲ သူဝဲဒၣ် website သ့ၣ်တဖၣ်မ့ၢ်နီၤ လၢအဝဲသ့ၣ် အ website ကျိၤကျဲသ့ၣ်တဖၣ်ဒ်န့ၣ် ဘၣ်တၢ်သ့ၣ်ညါချုးဝဲ တၢ်ဖီၣ်ဃံးဝဲဖဲန့ၣ်အိၣ်မ့ၢ်နီၤ. အဃိသတးဒီး အဝဲပတၢ်ချုးန့ၢ်ဝဲဒၣ်မ့ၢ်နီၤ ခီပညီဒ်သိးအသ့ၣ်သူဝဲဒၣ် technology မ့ၢ်နီၤ တၢ်သ့တၢ်ဘၣ်တၢ်လဲၤထီၣ်လဲၤထီသ့ၣ်တဖၣ်မ့ၢ်နီၤ computer system, IT system လၢတီၢ်ထီသ့ၣ်တဖၣ်မ့ၢ်နီၤ ဘၣ်တၢ်ချုးန့ၢ်ဝဲသ့ၣ်တၢ်ဂ့ၢ်တၢ်ကျိၤနီၤ အဝဲဘၣ်တၢ် control လၢမတၤမတၤန့ၣ်န့ၣ် အဝဲ အမဲရကၤအပှၤ FBI ဒီးဃုဝဲဒၣ်ချုးသ့ၣ်ညါဝဲဒၣ်မ့ၢ်နီၤ အဝဲန့ၣ်ဒီးပှၤသ့ၣ်ညါလၢ DKBA အတၢ်လီၤမ့ၢ်နီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်အိၣ်ဝဲဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်နီၤ ထံၣ်လိာ်က့ၤသးလၢတၢ်ကစီၣ်မ့ၢ်နီၤ လၢခံတဘျီကဒီးမ့ၢ်နီၤ. ဂီၤနံၤဟါနၤလၢအဂ့ၤကိးဒံကိးဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုမုာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးဂီၤနံၤဟါနၤခဲလၢာ်နီၤ.